ဒိကနၣ်လံာ်စီဆှံတတီၤ ဒ်သရၣ်လၢခ့ပှၤတၢ်ကစီၣ်ဃုထၢဝဲအသိး, ဝံယံးရမံယၤအဆၢဒိၣ် 1 ဆၢဖိ 1 တုၤ 10, ဝံယံးရမံယၤအဆၢဒိၣ် 1 ဆၢဖိ 1 တုၤ 10. ဒီးစီၤဃံလကံယၤအဖိခွါစီၤယံးရမံယၤ လၢပှၤလုၢ်တၢ်အဒိၣ်အကျါ လၢအအိၣ်ဝဲလၢဂၤနသိး လၢကီၢ်ဘံၣ်ယၤမံၣ်အပူၤတဂၤအတၢ်ကတိၤ. အဝဲဒၣ်န့ၣ် ယွၤအကလုၢ်ဘၣ်အီၤလၢယူဒၤစီၤပၤ စီၤအၤမိၣ်အဖိခွါ စီၤယိၤၡံယၤအမုၢ်နံၤတဖၣ်, လၢအကဲစီၤပၤပှဲၤထီၣ် 13 နံၣ်တနံၣ်န့ၣ်လီၤ. ဒီးဘၣ်စ့ၢ်ကီးဝဲလၢယူဒၤစီၤပၤ စီၤယိၤၡံယၤအဖိခွါ စီၤယဟိၤယၤက့ၣ်အမုၢ်နံၤတဖၣ်, တုၤလီၤလၢယူဒၤအစီၤပၤ စီၤယိၤၡံယၤအဖိခွါ စီၤစ့းဒကံယၤအနံၣ်ပှဲၤထီၣ် 11 နံၣ်, တုၤလီၤလၢတၢ်စိာ်မၢကဲကုၢ်ပှၤယရူၤၡလ့ၣ်ဖိ လၢလါယဲၢ်လါတလါအပူၤလီၤ. ဒီးယွၤအကလုၢ်ဘၣ်ယၤ, ဒီးစံးဝဲဒၣ်, လၢယတချုးတ့လီၤဒံးဘၣ်နၤ လၢပှၤဟၢဖၢပူၤန့ၣ်ဘၣ်ဒီး, ယသ့ၣ်ညါနၤ, ဒီးနတချုးဟဲထီၣ်ဒံးဘၣ်လၢပှၤဒၢလီၢ်အပူၤန့ၣ်ဘၣ်ဒီး, ယပာ်နၤလီၤဆီဒၣ်တၢ်, ဒီးပာ်နၤလၢဝံတဂၤလၢပှၤကလုာ်တဖၣ်အဂီၢ်လီၤ. ဒီးယစံး, အလါကစၢ်ဧၢ, ကွၢ်ကွၢ်, ယကတိၤတၢ်တသ့ဘၣ်, အဂ့ၢ်ဒ်အံၤ, ယမ့ၢ်ဖိသၣ်တဂၤလီၤ. ဒီးယွၤစံးဘၣ်ယၤ, စံးလၢယမ့ၢ်ဖိသၣ်န့ၣ်တဂ့ၤ. အဂ့ၢ်ဒ်အံၤ, နဘၣ်လဲၤဆူကယဲၢ်ပှၤလၢယမၢလီၤနၤဆူအအိၣ်, ဒီးနဘၣ်ကတိၤကယဲၢ်တၢ်လၢယမၤလိာ်နၤလီၤ. ပျံၤအမဲာ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤ, ဒ်သိးယကမၤပူၤဖျဲးနၤလီၤ. ယွၤစံးဝဲဒၣ်. ဒီးယွၤယူာ်ထီၣ်အစု, ဒီးထိးဘၣ်ယထးခိၣ်, ဒီးယွၤစံးဘၣ်ယၤ, ကွၢ်ကွၢ်, ယပာ်တၢ်ကတိၤလၢနထးခိၣ်လံ. ကွၢ်ကွၢ်, တၢ်လၢမုၢ်မဆါတနံၤအံၤ, ယပာ်လီၤနၤလၢပှၤကလုာ်တဖၣ်အဖီခိၣ်, ဒီးလၢဘီမုၢ်တဖၣ်အဖီခိၣ်, ဒ်သိးနကထဲးထီၣ်တၢ်, ဒီးမၤလီၤပှီၢ်တၢ်, ဒီးမၤဟးဂီၤတၢ်, ဒီးရူၢ်လီၤတၢ်, ဒ်သိးနကမၤထီၣ်က့ၤတၢ်, ဒီးသူၣ်တၢ်ဖျးတၢ်လီၤ. တၢ်ဘျုးဒိၣ်မးန့ၣ်လီၤ. လၢအပူၤကွံာ် 1983 နံၣ်, လါ July 28 သီ, ဂီၤခီလၢဝ့ၢ်တကူၣ်, Dufferin အတၢ်ဆါဟံၣ်, ပိာ်ခွါဖိသၣ်ဖိတဂၤအိၣ်ဖျဲၣ်ထီၣ်ဝဲဒၣ်, ထံၣ်ကပုာ်လုၢ်ဖိလီၤအဲၣ်လီၤကွံ, တုၤဒၣ်လဲာ် ပှၤကွၢ်ပှၤဆါ သရၣ်မုၣ်သ့ၣ်တဖၣ်ကိးအီၤလၢ ဂီၢ်စံၣ်လၤ, အနီၢ်ကစၢ်ဒိၣ်ဖိသၣ်, ဖိသၣ်တဂၤအတၢ်ဒိၣ်ထီၣ် လၢအဖိသၣ်ခါ တအဲၣ်မၤလိလံာ်ဘၣ်. အမိၢ်တဲအီၤ, နမ့ၢ်တအဲၣ်ဒိးမၤလိလံာ် နမ့ၢ်တအဲၣ်ဒိးထီၣ်ကၠိန့ၣ်, နကကဲထီၣ်ပှၤထၢတၢ် plastic ကောက်သမား လီၤ. ဖိသၣ်ဝဲန့ၣ်ဖီၣ်လီၤဝဲဒၣ် ထၢၣ်တဖျၢၣ် ဒီးလူၤထၢ plastic လၢအဟံၣ်ကပီၤဟံၣ်ကပၤ, အမိၢ်တီၢ်အီၤ, အမိၢ်အ့ၣ်လိာ်အီၤ, မိၢ်ပၢ်ဃ့ဘါထုကဖၣ်လၢအဂီၢ်. မတၤကဆိကမိၣ်လဲၣ်, ပှၤဒ်သိးအံၤတဂၤ, မုၢ်တနံၤကကဲထီၣ်ဘၣ်ဝဲဒၣ် သရၣ်သိၣ်လိတၢ်လၢလံာ်စီဆှံကၠိတဂၤ, တကးဒံးဧိၤ, ကကဲထီၣ်ဘၣ်ဝဲဒၣ်ဝ့ၢ်ပသံၣ်တၢ်အိၣ်ဖှိၣ်သရၣ်အကျါတဂၤ, မတၤကဆိကမိၣ်လဲၣ်. မ့ၢ်ဒၣ်ယၤလီၤ. မ့ၢ်ဒၣ်ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလီၤ. ယဒိးန့ၢ်ဘၣ် ကစၢ်ယွၤပာ်လၤပာ်ကပီၤယၤ, ဒီးပှၤမ့ၢ်သံကွၢ်ယၤ နသးပှဲၤထီၣ်ပှဲၤနံၣ်လဲၣ်န့ၣ် ယတဲ 14 နံၣ်, အမ့ၢ်ကဲဒ် 41 နံၣ်ဘၣ်နီၤ, အိၣ်ဒၣ်ယအဲၣ်ဒိးပာ်စၢ်ယသးလီၤ. ယတအဲၣ်ဒိးသးပှၢ်ကဲၤဆီဒံးဘၣ်. ဘၣ်ဆၣ်ဒ်လဲၣ်ဒ်လဲၣ် ကစၢ်ယွၤစိာ်ဆှၢခီဖျိယၤ လၢ 41 နံၣ်အတီၢ်ပူၤ, မ့ၢ်ဒၣ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလီၤ. ဒ်န့ၣ်အသိးစံးဘျုးဘၣ်မိၢ်တၢ်အိၣ်ဖှိၣ်, တၢ်အိၣ်ဖှိၣ်ခိၣ်နၢ်, ဒီးတၢ်အိၣ်ဖှိၣ်ဖိ ဒီးတမှံၤတပျီၤသ့ၣ်တဖၣ် လၢတၢ်ဘါတဆၢကတီၢ်နၣ်ရံၣ်ခဲအံၤန့ၣ်, မၤန့ၢ်ယၤယနံၤအိၣ်ဖျဲၣ်ဆၢက့ၤ, တနံၤညါ 28 သီတီတီန့ၣ် 41 နံၣ်တီတီလီၤ. မ့ၢ်ဒၣ်ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးဒီးန့ၣ် စံးဘျုးဘၣ်သုဒိၣ်မးလၢသူၣ်ဒီဖျၢၣ် သးဒီဖျၢၣ်န့ၣ်လီၤ. တကးဒံးဘၣ် မဟါကစ့ၢ်ကီး ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကလဲၤရ့လိာ်ဘၣ်ယသးဒီး ပတၢ်အိၣ်ဖှိၣ်အတၢ်မၢလီၤ လၢအ့ၣ်ယၣ်ရွှ့ဝါ ပလဲၤသကိးဘၣ်တၢ် ထံဒိၣ်နိယွၤ ကီခဲ ဘၣ်ဆၣ်ဒီး လၢယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ပလဲၤရ့လိာ်ဘၣ် ဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါ, ဒီးတကးဒံးဘၣ်တနံၤညါအံၤစ့ၢ်ကီး ယဒိးန့ၢ်ဘၣ် ကဒီးတၢ်ခွဲးတၢ်ယာ်တၢ်ဆိၣ်ဂ့ၤဒ်သိးအံၤအဃိ စံးဘျုးဘၣ်ကစၢ်ယွၤ ဃုာ်ဒီးခိၣ်နၢ်ကိးဒံနီၢ်ဂၤဒဲး လၢသူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. တဂီၤညါအံၤလၢတၢ်လၢပကမၤလိ ဒီးဟံးန့ၢ်သကိးနီၢ်သးအဂံၢ်ဘါမ့ၢ်ဝဲဒၣ် ဝံယံးရမံယၤအဆၢဒိၣ် 1 အဆၢဖိ 1 တုၤလၢ 10 လီၤ. ဝံယံးရမံယၤအဆၢဒိၣ် 1 အဆၢဖိ 1 တုၤလၢ 10 လီၤ. တၢ်ဂ့ၢ်တခီန့ၣ်မ့ၢ်ဝဲဒၣ် မၤပှဲၤခွဲးယာ် ဒီးမူဒါ, ဒီးလဲၤတၢ်တုၤအကတၢၢ်, မၤပှဲၤခွဲးယာ်မူဒါဒီးလဲၤတၢ်တုၤအကတၢၢ်. ကစၢ်ယွၤအိၣ်ဒီးအတၢ်ဟ့ၣ်ခွဲးဟ့ၣ်ယာ် ပှၤလၢပကမ့ၢ်တၢ်ဒီးပကမၤလၢမၤပှဲၤပမူပဒါအဂီၢ်, တချုးလၢပကဲထီၣ်ပှၤကညီတဂၤန့ၣ် ကစၢ်ယွၤအိၣ်ဝဲဒၣ်ဒီးအတၢ်တိာ်, အတၢ်တိာ်. အဃိသတးဒီးဖိဂၤယတဲ, ပှၤဒ်သိးအံၤတဂၤ မုၢ်တနံၤမတၤမးတဆိကမိၣ်လၢကကဲထီၣ်တၢ်ဒ်အံၤဒ်အံၤဘၣ်. ကစၢ်ယွၤတိာ်ပာ်ဝဲဒၣ်, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤတိာ်ပာ်ဝဲဒၣ်လၢပဝဲတဂၤဘၣ်တဂၤပတၢ်အိၣ်မူအပူၤလီၤ. ကစၢ်ယွၤသ့ၣ်ညါပှၤလံၤလံၤ လၢပကဲထီၣ်တၢ်တလိၣ်ဒၣ်လဲာ်န့ၣ် ကစၢ်ယွၤသ့ၣ်ညါပှၤ. ကစၢ်ယွၤအိၣ်ဝဲဒၣ်ဒီးအတၢ်တိာ်လၢပဂီၢ်. ကစၢ်ယွၤတ့လီၤပာ်လီၤပဝဲကိးဂၤဒဲးန့ၣ် အိၣ်ဝဲဒၣ်ဒီးအတၢ်တိာ် လၢပကမ့ၢ်ပှၤလၢအမၤလၢမၤပှဲၤမူဒါ ဒီးမၤနၢၤတၢ်သ့ၣ်တဖၣ်လီၤ. ဘၣ်ဆၣ်ဒီး ခိၣ်ဃၢၤအတၢ်အိၣ်အသး, တၢ်ကီတၢ်ခဲ, တၢ်လီၤဘှံးလီၤတီၤဒီးတၢ်အၢတၢ်သီတဖၣ်အသိးန့ၣ် ပှၤကိးဂၤဒဲးန့ၣ် အိၣ်ဝဲဒၣ်ဒီးတၢ်ထံၣ်အံၣ်ထံၣ်ဆံးလီၤက့ၤအသး, တၢ်ဘၣ်ယိၣ်ဘၣ်ဘီ, တၢ်ကိၢ်တၢ်ဂီၤဒီးတၢ်ကီတၢ်ခဲသ့ၣ်တဖၣ်အပူၤလီၤ. ဝံယံးရမံယၤဖဲလၢကစၢ်ယွၤကိးထီၣ်အီၤအဆၢကတီၢ်န့ၣ် အဝဲဒၣ်န့ၣ်တဲလီၤအသး, ယကတိၤတၢ်တဘၣ်ဘၣ်, ယမ့ၢ်ဒၣ်ဖိသၣ်လီၤ. ဝံယံးရမံယၤထံၣ်လီၤအသးဒၣ်ဒ်ဖိသၣ်တဂၤအသိးလီၤ. ဘၣ်ဆၣ်ဒီးကစၢ်ယွၤအတၢ်တိာ်အိၣ်ဝဲဒၣ်လၢအဝဲဒၣ်အဂီၢ် လၢကကဲထီၣ်ဝဲဒၣ်ဝံတဂၤ လၢကစၢ်ယွၤအတၢ်ဃုထၢပာ်လီၤ ဒ်သိးဒီးကမၤလၢမၤပှဲၤဝဲဒၣ် အမူအဒါ ဒီးတၢ်ခွဲးတၢ်ယာ်လၢဒိးန့ၢ်ဘၣ်ဝဲဒၣ်န့ၣ်လီၤ. အဃိသတးဒီးပကထံၣ်ဘၣ်ဖဲ စီၤပၤစီၤယိၤၡံယၤပၢတၢ်အစိၤ အံၣ်စရ့လးဖိတဖၣ်အတၢ်အိၣ်မူအံၤန့ၣ် လီၤဆံးလီၤစှၤဝဲဒၣ်ဒိၣ်မး, အတၢ်အိၣ်မူအတၢ်ဖံးအီၣ်မၤအီၣ်, ထံဂ့ၢ်ကီၢ်ဂ့ၢ်ဒီးသူၣ်ဂ့ၢ်သးကျိၤတကပၤ ဆံးလီၤစှၤလီၤဝဲဒၣ်. အကတီၢ်ဖဲန့ၣ်န့ၣ် ကစၢ်ယွၤကိးထီၣ်ဝဲဒၣ်ဝံယံးရမံယၤ လၢကမၤတၢ်လၢလၢပှဲၤပှဲၤအဂီၢ်န့ၣ်လီၤ. အဃိသတးဒီး ဒ်သိးဒီးဖိငၢ်ပပၢ်သရၣ်ဒိၣ်ထုကဖၣ်ဝဲအသိးလီၤ. ပထံတဘ့ၣ်ကီၢ်တဘ့ၣ်အံၤ တၢ်ကွၢ်ဆၢၣ်မဲာ်အိၣ်ဝဲဒၣ် ဒီထံဒီကီၢ်, ဒီထံဒီကီၢ်အကျါန့ၣ် ပှၤလၢပအိၣ်ဘၣ်မုာ်မုာ်ခုၣ်ခုၣ်သ့ၣ်တဖၣ်န့ၣ် အိၣ်ဒၣ်စှၤကီၢ်လီၤ. စှၤကီၢ်လီၤ. ဒ်သိးဒီးပကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤပာ်လီၤပှၤ ထံဒိၣ်နိယွၤဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် တၢ်ကီတၢ်ခဲလၢပှၤဘၣ်လဲၤခီဖျိသ့ၣ်တဖၣ်, ဒူသဝီတၢ်အိၣ်ဖှိၣ်လၢဘၣ်လဲၤခီဖျိသ့ၣ်တဖၣ်န့ၣ် အိၣ်ဝဲဒၣ်အါမး လၢဆၢကတီၢ်နၣ်ရံၣ်ခဲအံၤလၢတၢ်ကွၢ်ဆၢၣ်မဲာ်အပူၤလီၤ. အဃိသတးဒီးပှၤတနီၤနီၤန့ၣ် တွ့ဆိပာ်စၢၤတၢ်, မ့ၢ်ကမ့ၢ်ကစီဒီဧါ, တမ့ၢ်ဧါ ဒုဒီးပတသ့ၣ်ညါလီၤတံၢ်ဘၣ်. ဘၣ်မနုၤလဲၣ် စီၤခီဖျိလၢ တၢ်ဒူတၢ်ယၤအိၣ် ခီဖျိလၢ တၢ်ထံဒိၣ်နိယွၤ, လၢခံ တၢ်ဝဲဝံၤအလီၢ်ခံန့ၣ် တၢ်လၢပကဘၣ်ကွၢ်ဆၢၣ်မဲာ်န့ၣ်အိၣ်ဒၣ် တၢ်သၣ်ဝံၤလီၤဒိလီၤဒဲး, တၢ်အီၣ်တၢ်အီကစှၤ ကစှၤ လၢပကအီၣ်ဘၣ်အီဘၣ်လၢတနံၤဘၣ်တနံၤအဂီၢ်. အဃိသတးဒီး တၢ်ကီတၢ်ခဲသ့ၣ်တဖၣ်အံၤန့ၣ် တူၢ်ရဲၣ်လီၤအသး လၢမုၢ်မဆါနၣ်ရံၣ်ညါအံၤ တၢ်မၤအသးတၢ်အိၣ်အသးသ့ၣ်တဖၣ် အဖီခိၣ်န့ၣ် ပဝဲလၢတနီၤပအိၣ်ဘၣ်မုာ်မုာ်ခုၣ်ခုၣ်သ့ၣ်တဖၣ်အံၤန့ၣ် မ့ၢ်ဒၣ် ကစၢ်ယွၤအတၢ်ပာ်လီၤပှၤဒ်သိးဒီးပကကဲထီၣ်ဝဲဒၣ် လၢပကယူာ်ဃီၤဝဲဒၣ်ပစုအတၢ်ဟ့ၣ်, ဒ်သိးဒီးပကယူာ်ဃီၤဝဲဒၣ်ပစုအတၢ်မၤစၢၤသ့ၣ်တဖၣ်, ဒ်ကစၢ်ယွၤကိးထီၣ်ဝဲဒၣ်စီၤယံးရမံယၤလၢကမၤတၢ်လၢလၢပှဲၤပှဲၤ လၢအဝဲဒၣ်အတၢ်အိၣ်မူပူၤအဂီၢ်, အဝဲမၤဝဲဒၣ်ဝံအတၢ်မၤယံာ်ဝဲဒၣ် 41 နံၣ်, 41 နံၣ် လၢအဝဲဒၣ်အတၢ်အိၣ်မူအိၣ်ဂဲၤဒ်ကစၢ်ယွၤဃုထၢအီၤဒီးကစၢ်ယွၤပာ်လီၤအီၤအသိးန့ၣ်လီၤ. အဃိသတးဒီး ယွၤအတၢ်ကိးပှၤဒီးမၤလၢမၤပှဲၤမူဒါဝဲအံၤန့ၣ် ပကထံၣ်ဘၣ်ဝဲဒၣ်ဖဲဝံယံးရမံယၤအဆၢဒိၣ် 1 အဆၢဖိ 1 တုၤလၢ 10 အပူၤ, ပထံၣ်ဘၣ်လၢယွၤအိၣ်ဒီးအတၢ်ဟ့ၣ်ခွဲးဟ့ၣ်ယာ် ပှၤမူဒါတဖၣ် ဒ်လၢ်အံၤအသိးလၢပကမၤလိသကိးန့ၣ်လီၤ. တၢ်ဂ့ၢ်တၢတမံၤန့ၣ် တၢ်နၢ်ဟူယွၤအကလုၢ်ဘၣ်ပှၤ, တၢ်နၢ်ဟူယွၤအကလုၢ်ဘၣ်ပှၤ. ဝံယံးရမံယၤနၢ်ဟူဝဲဒၣ်ယွၤအကလုၢ်လၢအဘၣ်အီၤ. ပကထံၣ်ဘၣ်ဖဲအဆၢဒိၣ် 1 အဆၢဖိ 2 န့ၣ် ယွၤအကလုၢ်သီၣ်ဘၣ်အီၤ. မ့မ့ၢ်အဆၢဒိၣ် 1 အဆၢဖိ 4 န့ၣ် ဒီးယွၤအကလုၢ်ဘၣ်ယၤဒီးစံးဝဲဒၣ်, တၢ်အံၤမ့ၢ်ဝဲဒၣ်ကစၢ်ယွၤအကလုၢ်ကထါ, ယွၤအတၢ်လီၣ်ဖျါထီၣ်အသး, ယွၤအတၢ်ဘၣ်အသးလၢယွၤအတၢ်မ့ၢ်တၢ်တီလၢ အလီၤဘၣ်ဝဲဒၣ်လၢ ယွၤအပှၤဃုထၢတဂၤအံၤအဂီၢ်, ကစၢ်ယွၤအကလုၢ် လီၤဘၣ်ဝဲဒၣ်ဝံယံးရမံယၤ, ပာ်ဖျါထီၣ်ဝဲဒၣ်ကစၢ်ယွၤအကလုၢ် နၢ်ဟူဘၣ်ဝဲဒၣ် လၢကစၢ်ယွၤလီၣ်ဖျါထီၣ်အသးလၢ အဝဲဒၣ် ကစၢ်ယွၤအတၢ်ဃုထၢအပူၤ, အဃိသတးဒီး ပှၤကူၣ်ဘၣ်ကူၣ်သ့တနီၤတဲဝဲဒၣ်တၢ်ဂ့ၢ်ဝဲန့ၣ် မ့ၢ်ဝဲဒၣ်လၢကိးဝဲလၢ ယွၤအကလုၢ်နုာ်လီၤဖျိတၢ်, scripture breakthrough, လၢယွၤအကလုၢ်နုာ်လီၤဖျိတၢ် ပတၢ်ကီတၢ်ခဲ တၢ်ကိၢ်တၢ်ဂီၤမ့ၢ်အိၣ်ထဲလဲၣ်ထဲလဲၣ်ဂ့ၤသနာ်က့န့ၣ်, ယွၤအကလုၢ်ထါနုာ်လီၤဖျိတၢ်ဆူပသးကံၢ်ပူၤအံၤန့ၣ် ဒ်သိးဒီး ပကဒိးသူလီၤပသးလၢယွၤအဂီၢ်လီၤ. ဝံယံးရမံယၤ ယွၤအကလုၢ်နုာ်လီၤဝဲဒၣ်လၢအပူၤ, နုာ်လီၤဖျိဝဲဒၣ်လၢအပူၤ ဒ်သိးဒီးကဒိးသူလီၤအသးလၢ ယွၤအတၢ်ဖံးတၢ်မၤအပူၤလီၤ. ယွၤအတၢ်ဖံးတၢ်မၤအပူၤလီၤ. တဲလီၤအသးလၢကတိၤတၢ်တသ့, တဲလီၤအသးလၢဖိသၣ်ဟးဆှဲးဝဲဒၣ်တန့ၢ်လၢၤဘၣ်. မ့ၢ်လၢယွၤအကလုၢ်ကထါနုာ်လီၤဖျိဝဲဒၣ်လၢအပူၤ, ယွၤအကလုၢ်လီၤဘၣ်အီၤ လၢကဂဲၤဆၢထၢၣ်ဒီးမၤလၢမၤပှဲၤဝဲဒၣ် မူဒါလၢအဝဲဒၣ်အတၢ်အိၣ်မူအပူၤန့ၣ်လီၤ. အဃိသတးဒီးပမ့ၢ်ကွၢ်ပကစၢ်သးဘိယ့ၣ်ၡူးခရံာ် တၢ်ကလုၢ်နုာ်လီၤဖျိလၢအဝဲဒၣ်အပူၤ, ပကထံၣ်ဘၣ်ဖဲမးသဲအဆၢဒိၣ် 3 အဆၢဖိ 17 န့ၣ် တဲဝဲဒၣ်, ကွၢ်ကွၢ်, တၢ်အကလုၢ်သီၣ်လီၤလၢမူခိၣ်ဒီးစံးဝဲဒၣ်, အဝဲတဂၤအံၤမ့ၢ်ယဖိခွါ လၢယအဲၣ်အီၤ ဒီးဘၣ်ယသးလၢအီၤလီၤ. ပကစၢ်သးဘိယ့ၣ်ၡူးခရံာ် ဒိးန့ၢ်ဘၣ်ဝဲဒၣ်ကစၢ်ယွၤအကလုၢ်, တၢ်အကလုၢ်နုာ်လီၤဖျိလၢအဝဲဒၣ်အပူၤလၢအဝဲဒၣ်, အဝဲတဂၤအံၤမ့ၢ်ယဖိခွါ လၢယဘၣ်ယသးလၢအီၤလီၤ. ဒ်န့ၣ်အသိးပကထံၣ်ဘၣ်စ့ၢ်ကီးစီၤပီလူး တၢ်ကလုၢ်နုာ်လီၤဖျိလၢအဝဲဒၣ်အပူၤဖဲလံာ်မၤတၢ်အဆၢဒိၣ် 9 အဆၢဖိ 4 တုၤလၢ 8 န့ၣ် တဲဝဲဒၣ်, ဒီးနၢ်ဟူတၢ်အကလုၢ်သီၣ်စံးဘၣ်အီၤ, စီၤစီလူးဧၢ, စီၤစီလူးဧၢ, ဘၣ်မနုၤနမၤအၢယၤလဲၣ်. ဒီးစံးဝဲဒၣ်, ကစၢ်ဧၢ, နမ့ၢ်မတၤတဂၤလဲၣ်. ဒီးကစၢ်စံးဝဲဒၣ်, ယမ့ၢ်ယ့ၣ်ၡူးလၢနမၤအၢအီၤလီၤ. စီၤပီလူးမ့ၢ်ပှၤတဂၤလၢ မၤအၢမၤသီဝဲဒၣ်ပှၤခရံာ်ဖိသ့ၣ်တဖၣ်, ဘၣ်ဆၣ်ဒီးဖဲလၢယွၤအကလုၢ်နုာ်လီၤဖျိဝဲဒၣ်လၢအပူၤ, ယမ့ၢ်ယ့ၣ်ၡူးလၢနမၤအၢအီၤတဂၤလီၤ. စီၤစီလူးဆီတလဲအသးဆူစီၤပီလူး, ဒီးကဲထီၣ်ဝဲဒၣ်ပှၤစိာ်တၢ်သးခုကစီၣ်, ပှၤမၤလၢမၤပှဲၤမူဒါလၢကစၢ်ယွၤအတၢ်ဃုထၢအီၤအပူၤန့ၣ်လီၤ. ဒ်န့ၣ်အသိးစီၤယိၤဟၣ်သးပှၢ် ဒ်သိးဒီးကကွဲးလံာ်တၢ်လီၣ်ဖျါအဂီၢ်န့ၣ် ယွၤအကလုၢ်ကထါနုာ်လီၤဖျိဝဲဒၣ်လၢအပူၤ, စံးဝဲဒၣ်, ဒီးယနၢ်ဟူတၢ်ကလုၢ်သီၣ်ဖးဒိၣ်လၢယချၢဃံ ဒ်ကွဲးသီၣ်အသိးဒီးစံးဝဲဒၣ်, တၢ်လၢနထံၣ် ကွဲးလၢလံာ်ပူၤ, ဒီးဟ့ၣ်ယုၢ်ဆူတၢ်အိၣ်ဖှိၣ်နွံပူၤ, ဆူအ့းဖ့းစူး, စမူရနး, ပ့ၤကမူး, ဒီးသူၣ်အတံရၣ်, ဒီးစၤဒံ, ဒီးဖလ့ဒလဖံ, ဒီးလီၤဒံကံ, ပာ်ဖျါထီၣ်ဝဲဒၣ် ကစၢ်ယွၤအကလုၢ်နုာ်လီၤဖျိဝဲဒၣ်လၢအပူၤ, လၢစီၤယိၤဟၣ်သးပှၢ်အံၤန့ၣ် ကကွဲးဝဲဒၣ် လံာ်တၢ်လီၣ်ဖျါဝဲအံၤန့ၣ်လီၤ. အဃိသတးဒီးပတဲသ့စ့ၢ်ကီးလၢဒ်အမ့ၢ် ပှၤစိာ်တၢ်သးခုကစီၣ်မံၤဟူသၣ်ဖျါလၢအမ့ၢ်ဝဲဒၣ် William Carey သ့ၣ်တဖၣ်, သရၣ်ယူဒၤသၣ်သ့ၣ်တဖၣ်စ့ၢ်ကီးန့ၣ် ယွၤအကလုၢ်ကထါ နုာ်လီၤဖျိဝဲဒၣ်လၢအဝဲသ့ၣ်တဖၣ်အပူၤ, ဒ်အမ့ၢ်မးသဲ အဆၢဒိၣ် 28 အဆၢဖိ 18 တုၤလၢ 20 လၢ လဲၤဒုးကဲထီၣ်ပှၤကလုာ်တဖၣ်လၢယပျဲၢ်ယဘီၣ် လၢအသီၣ်ထီၣ်လၢအသးကံၢ်ပူၤအဃိသတးဒီးန့ၣ် အဝဲသ့ၣ်စးထီၣ်ဝဲဒၣ်အတၢ်သးခုကစီၣ်တၢ်မၤ ဆူပီၣ်လဲၣ်ဝၣ်ဘးခီလၢအမ့ၢ်ဝဲဒၣ်ကိၣ်လၤသူကီၢ် ဒီးကီၢ်ပယီၤအပူၤန့ၣ်လီၤ. အဃိသတးဒီးယွၤအကလုၢ်ကထါ လၢအနုာ်လီၤဖျိဝဲဒၣ်လၢပပူၤ, ယွၤအကလုၢ်သီၣ်အံၤန့ၣ် မ့ၢ်တၢ်လၢကစၢ်ယွၤကိးပှၤ, မ့ၢ်တၢ်လၢကစၢ်ယွၤမၢလီၤပှၤ, မ့ၢ်တၢ်လၢကစၢ်ယွၤဃုထၢပှၤ, မ့ၢ်တၢ်လၢကစၢ်ယွၤဟ့ၣ်ခွဲးဟ့ၣ်ယာ်ပှၤလၢ ပကမၤသကိးတၢ်လၢအဝဲဒၣ် ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤအပူၤလီၤ. အဃိသတးဒီးလၢကစၢ်ယွၤအတၢ်မၤအဂီၢ်န့ၣ် ပလိၣ်ဘၣ်ဝဲဒၣ် ယွၤအကလုၢ်ကထါ နုာ်လီၤဖျိတၢ် ဒီးတဘျီဘျီပလိၣ်ဘၣ်ဝဲဒၣ်စ့ၢ်ကီး ထူဂ့ၢ်ယွၤကျိၤ အတၢ်နုာ်လီၤဖျိလၢပသးပူၤလၢအမ့ၢ်ဝဲဒၣ် theological breakthrough ဒ်ဝံယၡါယၤအသိးထံၣ်ဝဲဒၣ်လၢ ယွၤမ့ၢ်တၢ်စီတၢ်ဆှံ ဒီးစံးဝဲဒၣ်, ကွၢ်ကွၢ်ယၤလီၤ, မၢလီၤယၤတက့ၢ်. ခီဖျိလၢတၢ်မ့ၢ်တၢ်တီထူကလုၢ်ယွၤကထါအတၢ်နုာ်လီၤဖျိဝဲဒၣ်လၢအပူၤအဃိသတးဒီးန့ၣ်, တဘျီဃီန့ၣ် သ့ၣ်ညါဝဲဒၣ်ယွၤအတၢ်မ့ၢ်တၢ်, ယွၤအတၢ်မ့ၢ်တၢ်စီတၢ်ဆှံ, ယွၤအတၢ်မ့ၢ်တၢ်ဂ့ၤတၢ်ဝါ, ယွၤအတၢ်ကိးအီၤဒီးမၢလီၤအီၤဝဲအံၤဒီးန့ၣ်, ကွၢ်ကွၢ်ယၤလီၤ, မၢလီၤယၤတက့ၢ်. ဒီးတဘျီဘျီန့ၣ် ပလိၣ်ဘၣ်ဝဲဒၣ်တၢ်စံၣ်စိၤတဲစိၤအတၢ်နုာ်လီၤဖျိတၢ် historical breakthrough ဒ်ပစံးတၢ်အသိး တၢ်လဲၤခီဖျိ တၢ်စံၣ်စိၤတဲစိၤ ပမ့ၢ်ကွၢ်ပှၤအံၣ်စရ့လးဖိသ့ၣ်တဖၣ် ယၢၤထီၣ်က့ၤဝဲဒၣ် အဝဲသ့ၣ်တဖၣ်ထီၣ်ထီၣ်ဝဲဒၣ်လၢကူၣ်အလီၢ်, ခီဂာ်ပီၣ်လဲၣ်ဂီၤ, ဒီးလဲၤတၢ်လၢပှၢ်မုၢ်ကနၢအနံၣ် 40 တဖၣ်အံၤန့ၣ် တဘျီဘၣ်တဘျီလၢကမၤဂ့ၤထီၣ်က့ၤအတၢ်အိၣ်မူ လၢတၢ်သ့ၣ်နီၣ်ထီၣ်က့ၤကစၢ်ယွၤအတၢ်စိာ်ဆှၢခီဖျိအဝဲသ့ၣ်လီၤ. ဒ်န့ၣ်အသိးပတၢ်အိၣ်ဖှိၣ် ကစၢ်ယွၤစိာ်ဆှၢခီဖျိပှၤ 161 နံၣ် တၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ် တၢ်စံၣ်စိၤတဲစိၤအတၢ်ဟဲနုာ်လီၤလၢပပူၤလၢပကယၢၤထီၣ်က့ၤကစၢ်ယွၤအတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ပနံၣ်မုၢ်နံၣ်မုၢ်သီ 41 နံၣ်ကစၢ်ယွၤစိာ်ဆှၢခီဖျိယၤ တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ်တၢ်လဲၤခီဖျိလၢပထံၣ်က့ၤကစၢ်ယွၤအတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါတကတီၢ်ဘၣ်တကတီၢ် လၢတၢ်ဒိၣ်ထီၣ်အပူၤ လၢကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒ်န့ၣ်အသိးတဘျီဘျီန့ၣ် ပလိၣ်ဘၣ်ဝဲဒၣ်ခိၣ်နၢ်အတၢ်နုာ်လီၤဖျိတၢ် leadership breakthrough ဒ်ပစံးတၢ်အသိး ပလိၣ်ဘၣ်ဝဲဒၣ်ခိၣ်နၢ်လၢ ကနုာ်လီၤဖျိဆှၢတၢ်လၢပတၢ်အိၣ်မူအပူၤ ဒ်စီၤပၤစီၤဒၤဝံး နုာ်လီၤကဲခိၣ်ကဲနၢ်လၢပှၤအံၣ်စရ့လးဖိတဖၣ် အတၢ်အိၣ်မူအပူၤ, ဒီးအဝဲသ့ၣ်ကဲထီၣ်ဝဲဒၣ်ပှၤကလုာ်ဖးဒိၣ် လၢခိၣ်နၢ်အတၢ်ပၢတၢ်ဆှၢအပူၤ, အဃိသတးဒီး ပလိၣ်ဘၣ်ဝဲဒၣ်ခိၣ်နၢ်လၢကဆှၢပှၤ, လိၣ်ခိၣ်နၢ်လၢ ကလဲၤတၢ်လၢပမဲာ်ညါ, ခိၣ်နၢ်လၢအပိာ်ထူကျဲယွၤကျဲ, ဒ်န့ၣ်အသိး လၢပတၢ်လိၣ်ဘၣ်ဝဲဒၣ်သူၣ်ဂ့ၤသးကျိၤအတၢ်နုာ်လီၤဖျိတၢ် အံၤန့ၣ် မ့ၢ်တၢ်မၤသီထီၣ်က့ၤ ပသူၣ်ဂ့ၤသးကျိၤ, တၢ်ထံၣ်လီၤက့ၤပတၢ်ဒဲးဘး, ဒီးတၢ်မၤမူထီၣ်က့ၤပသး, ဒ်ဘျၢတၢ်စီၤယိၤဟၣ်စံၣ်တဲၤတဲလီၤတၢ်ဒီးပှၤဂီၢ်မုၢ်တဖၣ် ဟဲပီၢ်ယၢ်လီၤက့ၤအသးအသိး အလီၢ်အိၣ်ဝဲဒၣ်န့ၣ်လီၤ. ယွၤအကလုၢ်ကထါပကဘၣ်နၢ်ဟူ, ယွၤအကလုၢ်ကဘၣ်သီၣ်ထီၣ်ဝဲဒၣ်လၢပပူၤ, လၢကစၢ်ယွၤ, ဒ်သိးဒီးပကအိၣ်ဒီးတၢ်ပီၢ်ယၢ်လီၤက့ၤအသး, ဒ်သိးဒီးပကထံၣ်က့ၤယွၤဒ်အမ့ၢ်တၢ်စီတၢ်ဆှံကစၢ်, ကစၢ်လၢဂ့ၤဝဲဝါဝဲတဂၤအသိး, အဃိသတးဒီး ဝံအဝဲအံၤန့ၣ် ကစၢ်ယွၤအကလုၢ်ကထါနုာ်လီၤဖျိဝဲဒၣ်လၢ အဝဲဒၣ်အပူၤ, လၢယွၤအတၢ်ဃုထၢပာ်လီၤအီၤ လၢကမၤတၢ်, ဒ်ဝံတဂၤအသိးလၢ 41 နံၣ်အတီၢ်ပူၤ, လၢကမၤဘၣ်လိာ်ဖိးဒ့က့ၤဝဲဒၣ်ပှၤဂီၢ်မုၢ်, ယွၤအပှၤဃုထၢသ့ၣ်တဖၣ်အတၢ်အိၣ်မူအိၣ်ဂဲၤ, ယွၤအတၢ်ပှၤဃုထၢသ့ၣ်တဖၣ်တၢ်အိၣ်မူလၢ တဘၣ်ဘျီးဘၣ်ဒါသ့ၣ်တဖၣ်အံၤန့ၣ် ကမၤဘၣ်ဘျီးဘၣ်ဒါက့ၤဝဲ ဆူယွၤအဂီၤထံး လၢတၢ်ဟဲက့ၤအဂီၢ်အံၤန့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ် ယွၤအတၢ်သ့ၣ်ညါ, ယွၤအတၢ်သ့ၣ်ညါ. ပမ့ၢ်ကွၢ်ဖဲအဆၢဒိၣ် 1 အဆၢဖိ 4 န့ၣ် တဲဝဲဒၣ်, လၢယတချုးတ့လီၤဒံးဘၣ်နၤလၢပှၤအၢဖၢပူၤဘၣ်ဒီး ယသ့ၣ်ညါနၤ. လၢယတချုးတ့လီၤဒံးဘၣ်နၤလၢပှၤအၢဖၢပူၤဘၣ်ဒီး ယသ့ၣ်ညါနၤ. ဒ်သိးဒီးပကဒိးန့ၢ်ဘၣ် တၢ်န့ၢ်ခွဲးန့ၢ်ယာ် တၢ်မၤလၢမၤပှဲၤ ပမူပဒါအဂီၢ်န့ၣ်, ပကဘၣ်မ့ၢ်ပှၤလၢယွၤသ့ၣ်ညါပှၤ, ယွၤသ့ၣ်ညါပှၤ. ပဝဲကိးဂၤဒဲးန့ၣ် ပမ့ၢ်ပှၤလၢယွၤသ့ၣ်ညါအီၤ, တုၤဒၣ်လဲာ်ပခိၣ်သူအဘိဒၣ်လဲာ်န့ၣ် ယွၤဂံၢ်ဝဲ, သ့ၣ်ညါဝဲ ဒ်အမ့ၢ်ယွၤတဂၤအသိး, ဒ်န့ၣ်အသိး ယွၤသ့ၣ်ညါပှၤစံးတၢ်အံၤန့ၣ်မ့ၢ်ဝဲဒၣ်, ယွၤအိၣ်ဒီးအတၢ်ကူၣ်တၢ်ဆး, အတၢ်တိာ်ပာ်, ဒီးအတၢ်သုးတၢ်ကျဲၤလၢပဝဲတဂၤဘၣ်တဂၤအဂီၢ် လီၤလီၤဆီဆီန့ၣ်လီၤ. ယွၤသ့ၣ်ညါပှၤစံးတၢ်မ့ၢ်ဝဲ, ယွၤအတၢ်သးအိၣ်ပှၤဒီးသးအိၣ်ရ့လိာ်အသးဒီးပှၤဘူးဘူးတံၢ်တံၢ်န့ၣ်လီၤ. အဝဲအိၣ်ဝဲဒၣ်ဒီးတၢ်ခွဲး အဝဲအိၣ်ဒီးဟ့ၣ်ခွဲးဟ့ၣ်ယာ်ပှၤ, ဘၣ်သူၣ်ဘၣ်သးပှၤ, ဟ့ၣ်စိဟ့ၣ်ကမီၤပှၤ, ဒီးဟ့ၣ်မူဟ့ၣ်ဒါပှၤန့ၣ်လီၤ. အဃိသတးဒီး ကစၢ်ယွၤသ့ၣ်ညါပှၤ, ကစၢ်ယွၤသ့ၣ်ညါပှၤလၢပအိၣ်လၢပမိၢ်အဒၢလၢ်အပူၤ, ဒ်သိးဒီးဖိကအဆၢဒိၣ် 1 အဆၢဖိ 4 န့ၣ်, လၢယတချုးတ့လီၤဒံးဘၣ်နၤလၢပှၤအၢဖၢပူၤ, ကစၢ်ယွၤသ့ၣ်ညါဝဲဒၣ် ကစၢ်ယွၤအတၢ်တိာ်အိၣ်ဝဲဒၣ်လၢပဂီၢ်, ကစၢ်ယွၤသးအိၣ်ရ့လိာ်အသးဒီးပှၤဘူးဘူးတံၢ်တံၢ် လၢပကမၤသကိးတၢ်ဒီးအီၤအဂီၢ်, ဟ့ၣ်ခွဲးဟ့ၣ်ယာ်ပှၤ, ဘၣ်သူၣ်ဘၣ်သးပှၤ, ဟ့ၣ်စိဟ့ၣ်ကမီၤပှၤ, ဟ့ၣ်မူဟ့ၣ်ဒါပှၤ လၢပတၢ်ရ့လိာ်ဘၣ်ထွဲဒီးကစၢ်ယွၤအပူၤ, ကစၢ်ယွၤသ့ၣ်ညါပှၤလၢလၢပှဲၤပှဲၤန့ၣ်လီၤ. ပအိၣ်လၢထံလီၢ်ကီၢ်ပူၤ, ပအိၣ်လၢထံဆၢကီၢ်ဆၢ, ပအိၣ်လၢထံဂၤကီၢ်ဂၤ, ကစၢ်ယွၤသ့ၣ်ညါပှၤ, ပမၤမနုၤလဲၣ်, ပဆိကမိၣ်မနုၤလဲၣ်, ပဟဲထီၣ်ဘါယွၤ ပတၢ်ပာ်သူၣ်ပာ်သးဒ်လဲၣ်, ကစၢ်ယွၤသ့ၣ်ညါဝဲဒၣ်ခဲလၢာ် ဒ်အမ့ၢ်ကစၢ်တဂၤအသိး, ဒ်န့ၣ်အသိး စီၤပၤစီၤဒၤဝံးကွဲးထါလၢယွၤအတၢ်သ့ၣ်ညါအဂ့ၢ်ဒီးစံးဝဲဒၣ်, နဒုးကဲထီၣ်ယၤလၢယမိၢ်အဟၢဖၢပူၤလီၤ. တၢ်တ့လီၤယၤအိၣ်ဒီးပျံၤတၢ်အလီၢ် ဒီးကမၢကမၣ်တၢ်အလီၢ်လီၤ. ဒီးဘၣ်ကွဲးအသးလၢနလံာ်ပူၤခဲလၢာ် မုၢ်နံၤတဖၣ်လၢ ကကဲထီၣ်ဒီးတဒိးတအိၣ်ဒံးဘၣ်နီတမံၤဘၣ်. ဒီးကစၢ်ဧၢ, နတၢ်ဆိကမိၣ်န့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်ဒီးယၤဆံးဒိၣ်လဲၣ်. ယမ့ၢ်ဂံၢ်အီၤဒီးအိၣ်ဝဲအါန့ၢ်မဲာ်အဖျၢၣ်တက့ၢ်လီၤ. ကစၢ်ယွၤသ့ၣ်ညါပှၤ ယွၤအတၢ်တိာ် အဘျုးဒီးအတၢ်ဆိၣ်ဂ့ၤတဖၣ်န့ၣ် အါန့ၢ်မဲာ်အဖျၢၣ်တက့ၢ်လၢပဂီၢ်လီၤ. ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ စီၤပၤစီၤဒၤဝံးသ့ၣ်ညါဝဲလၢလၢပှဲၤပှဲၤလီၤ. အါန့ၢ်မဲာ်အဖျၢၣ်, မဲာ်လၢပဂံၢ်အီၤတသ့သ့ၣ်တဖၣ်အံၤန့ၣ် ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ အါထဲသိးအံၤညါ လၢကစၢ်ယွၤအတၢ်သ့ၣ်ညါပှၤအပူၤလီၤ. ဒ်န့ၣ်အသိးကစၢ်ခရံာ်စ့ၢ်ကီးန့ၣ် စံးဝဲဒၣ်, ဖဲဒၣ်လၢယမၤလိာ်သုတဖၣ်န့ၣ် သုမ့ၢ်မၤဒီးသုမ့ၢ်ယတံၤသကိးလီၤ. ယကိးက့ၤသုလၢတံၤသကိးလံ. အဃိသတးဒီး လၢတၢ်သ့ၣ်ညါယွၤအပူၤအံၤန့ၣ် ကစၢ်သးဘိယ့ၣ်ၡူးခရံာ် စံးဝဲဒၣ်လၢ ဖဲယမၤလိာ်သုတဖၣ်န့ၣ် သုမ့ၢ်မၤ, ဒီးပကဲထီၣ်ဝဲဒၣ် ခရံာ်အတံၤသကိး လၢယွၤအဘီအမုၢ်တၢ်သးခုကစီၣ်အတၢ်ဖံးတၢ်မၤအပူၤလီၤ. အဃိသတးဒီးကစၢ်ယွၤသ့ၣ်ညါပှၤလီၤ. ကစၢ်ယွၤအိၣ်ဝဲဒၣ်ဒီးအတၢ်တိာ်လၢပဂီၢ်လီၤ. ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢအမၤလၢမၤပှဲၤ ပမူပဒါန့ၣ် အလီၢ်ဝဲဒၣ်လၢပကဘၣ်သ့ၣ်ညါ, ယွၤသ့ၣ်ညါပှၤလီၤ. တဘျီခီတၢ်ဂ့ၢ်သ့ၣ်တဖၣ်အံၤန့ၣ် ပမၤဒၣ်ထဲပသး, ဒီးတဘျီခီန့ၣ် ဖဲလၢပတၢ်အရှုံးပမ့ၢ်ဘၣ်ကွၢ်ဆၢၣ်မဲာ်ဝဲအီၤန့ၣ် ပတဲလၢ ယွၤတၢ်ဘၣ်အသး, ယွၤတၢ်ဘၣ်အသး အလိၤဒီး, ဘၣ်ဆၣ်ဒီးပမ့ၢ်ကွၢ်က့ၤန့ၣ် ကစၢ်ယွၤအိၣ်ဝဲဒၣ်ဒီးအတၢ်တိာ် တကးဒံးဘၣ် ကစၢ်ယွၤသ့ၣ်ညါပှၤ အဃိသတးဒီး လၢပတၢ်ဖံးတၢ်မၤ လၢပတၢ်လဲၤတၢ်က့ၤအပူၤအံၤန့ၣ် ပကဘၣ်သ့ၣ်ညါလၢကစၢ်ယွၤသ့ၣ်ညါပှၤလီၤ. ကစၢ်ယွၤသ့ၣ်ညါပှၤ, ကစၢ်ယွၤအဲၣ်ဒိးဝဲဒၣ်လၢပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ် လၢပတၢ်အိၣ်မူအပူၤအံၤန့ၣ်လီၤ. အဃိသတးဒီးမုၢ်မဆါနၣ်ရံၣ်ညါအံၤ ပတၢ်ကွၢ်ဆၢၣ်မဲာ်သ့ၣ်တဖၣ် တအိၣ်သဒၢလၢကစၢ်အမဲာ်ညါဘၣ်. ပတၢ်လဲၤခီဖျိသ့ၣ်တဖၣ် တအိၣ်သဒၢလၢကစၢ်အမဲာ်ညါဘၣ်. ပတၢ်ကီတၢ်ခဲ ပတၢ်ဃံတၢ်စ့ၤသ့ၣ်တဖၣ်အံၤန့ၣ် တအိၣ်သဒၢလၢကစၢ်ယွၤအမဲာ်ညါဘၣ်. ကစၢ်ယွၤသ့ၣ်ညါဝဲ လီၤတံၢ်လီၤဆဲးလီၤ. ပမ့ၢ်တသ့ၣ်ညါတၢ်ခဲလၢာ်သနာ်က့န့ၣ် ကစၢ်ယွၤသ့ၣ်ညါဝဲ. ခၢၣ်မဆ့ၣ်တၢ်ကမၤအသးဒီးပှၤဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်ဒီးကစၢ်ယွၤသ့ၣ်ညါဝဲ. ဘၣ်မနုၤလဲၣ် ကစၢ်ယွၤမ့ၢ်ကစၢ်တဂၤလၢအသ့ၣ်ညါပှၤလီၤတံၢ်လီၤဆဲး, ဒီးအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါလၢပဂီၢ်အံၤန့ၣ် အါန့ၢ်မဲာ်ဧိၤဟီၣ်ဧိၤလၢပဂီၢ် လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါပှၤအပူၤန့ၣ်လီၤ. တၢ်ဂ့ၢ်သၢမံၤတမံၤန့ၣ် မ့ၢ်ဝဲဒၣ် ယွၤအတၢ်ပာ်လီၤဆီပှၤလီၤ. ဒ်သိးဒီးပကမၤလၢမၤပှဲၤပမူပဒါအဂီၢ်အံၤန့ၣ် ကစၢ်ယွၤပာ်လီၤဆီပှၤ အဆၢဒိၣ် 1 အဆၢဖိ 5 တုၤလၢ 9, ယပာ်လီၤဆီဒၣ်တၢ် ဒီးပာ်နၤလၢဝံတဂၤလၢပှၤကလုာ်တဖၣ်အဂီၢ်လီၤ. ယပာ်တၢ်ကတိၤလၢနထးခိၣ်လံ. ဝံယံးရမံယၤတဲဒၣ် ယကတိၤတၢ်တသ့ဘၣ်, ယမ့ၢ်ဒၣ်ဖိသၣ်လီၤ. ဘၣ်ဆၣ်ကစၢ်ယွၤပာ်လီၤဆီအီၤ, ပှၤတဂၤလၢကတိၤတၢ်တသ့, ယပာ်တၢ်ကတိၤလၢနထးခိၣ်လံ. တၢ်လၢတၢ်ပှဲၤလီၤ. တၢ်လၢတၢ်ပှဲၤလၢဝံယံးရမံယၤအဂီၢ်, လၢကဂဲၤဆၢထၢၣ်ဒီးတီခိၣ်ရိၣ်မဲဝဲဒၣ် အပှၤဂီၢ်မုၢ်လီၤ. ဒ်န့ၣ်အသိးလၢတၢ်မၤလၢမၤပှဲၤမူဒါအဂီၢ်န့ၣ် ယွၤပာ်ပဝဲတဂၤဘၣ်တဂၤလီၤလီၤဆီဆီ လၢမူဒါတခါဘၣ်တခါအဖီခိၣ်န့ၣ်လီၤ. အဃိသတးဒီး ကစၢ်ယွၤဟ့ၣ်ပှၤမူဒါသ့ၣ်တဖၣ်လၢပကမၤအီၤ, လၢဟံၣ်ဖိဃီဖိဒူၣ်ဖိထၢဖိအသိး ကစၢ်ယွၤဟ့ၣ်ပှၤမူဒါ, လၢဒူသဝီတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အပူၤစ့ၢ်ကီး ကစၢ်ယွၤဟ့ၣ်ပှၤမူဒါ လၢပကမၤဝဲဒၣ်, လၢထံကီၢ်အတၢ်ဒိၣ်ထီၣ်ထီထီၣ်အပူၤစ့ၢ်ကီးန့ၣ် ကစၢ်ယွၤဟ့ၣ်ပှၤမူဒါ လၢပကဂဲၤဆၢထၢၣ်ဒီးမၤသကိးတၢ်. ဝံယံးရမံယၤမ့ၢ်ဝံလီၤလီၤဆီဆီ လၢအဆၢကတီၢ်ဒၣ်ဝဲ တၢ်မၤအသးတဖၣ်ဒီး တၢ်ကစီၣ်လၢအဘၣ်စံးဘၣ်ကတိၤဝဲန့ၣ်လီၤ. အဝဲအတၢ်ကစီၣ်အံၤန့ၣ်မ့ၢ်ဝဲဒၣ် တၢ်ပီၢ်ယၢ်လီၤက့ၤသး ဒီးတၢ်ဟဲက့ၤဆူယွၤအအိၣ်န့ၣ်လီၤ. ဒ်န့ၣ်အသိးစီၤပီလူးစ့ၢ်ကီးန့ၣ်စံးဝဲဒၣ်, ပအိၣ်ဒီးတၢ်ဟ့ၣ်လီၤဆီတဂၤတမံၤတဂၤတမံၤလီၤ. မ့မ့ၢ်ဝံအတၢ်ဒီး ဒ်တၢ်နာ်အိၣ်ဝဲအသိးန့ၣ် မ်အမၤဝံအတၢ်တက့ၢ်. အခ့အပှၤအတၢ်, ပှၤသိၣ်က့ၤသီက့ၤတၢ်, ပှၤတစးထီၣ်အခံ, မ့မ့ၢ်ပှၤလၢအသးကညီၤတၢ်ဒီး ဒ်တၢ်နာ်အိၣ်ဝဲအသိးန့ၣ် မ်ပသးကညီၤတၢ်ဒီး ဒ်တၢ်နာ်အိၣ်ဝဲအသိးန့ၣ် မ်ပသးကညီၤတၢ်လၢအသူၣ်ခုအသးခုပူၤန့ၣ်တက့ၢ်. ရိမ့ၤဆၢဒိၣ် 12 6 တုၤလၢ 8 န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤပာ်လီၤဆီပှၤ လၢအဟ့ၣ်ပှၤသးအတၢ်ဟ့ၣ်သ့ၣ်တဖၣ်, လၢအဟ့ၣ်ပှၤသးအတၢ်ဟ့ၣ်သ့ၣ်တဖၣ်. အဃိသတးဒီး မ့ၢ်မတၤသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ဟ့ၣ်လီၤဆီလၢ ကဘၣ်မၤလၢမၤပှဲၤမူဒါလဲၣ်. All true Christian has one or more spiritual gift. အဃိသတးဒီး ခရံာ်ဖိအမ့ၢ်အတီကိးဒံနီၢ်ဂၤဒဲးန့ၣ် ဒိးန့ၢ်ဘၣ်ဝဲဒၣ်သးအတၢ်ဟ့ၣ်တဂၤတခါ, မ့တမ့ၢ်အါန့ၢ်တခါစုာ်စုာ် လၢအဝဲသ့ၣ်တဖၣ်အတၢ်အိၣ်မူအိၣ်ဂဲၤအပူၤလီၤ. အဃိသတးဒီးဖဲလၢ ပမၤလိသးအတၢ်ဟ့ၣ်လၢတၢ်ဟ့ၣ်လီၤဆီဝဲအခါန့ၣ် ယသးစၢၢ်ဆၢယဲဒၣ်, ယအဲၣ်ဒိးသ့ၣ်ညါ, ယသးအတၢ်ဟ့ၣ်န့ၣ်မနုၤလဲၣ် မနုၤလဲၣ် ယအဲၣ်ဒိးသ့ၣ်ညါ. ဒီးတဘျီ ဖဲလၢမုၢ်ဂၤတဂၤအိၣ်ဆူၣ်အိၣ်ဆါ, အဝဲန့ၣ်ပှၤခရံာ်ဖိလီၤ. ဘၣ်ဆၣ်ဒီးခီဖျိလၢထီၣ်ပှၢ်ဒီးပှၤအံသဃၣ်ဖိအဃိသတးဒီး ဘၣ်လဲၤအိၣ်လၢပှၤအံသဃၣ်ဖိသ့ၣ်တဖၣ်အသိးအကျါ, ဒီးတဘူၣ်ဘၣ်ဘါဘၣ်ယွၤ. ဖဲန့ၣ်န့ၣ် ပှၤဟဲကိးယမိၢ်ယပၢ်, ဘၣ်လၢယမိၢ်ယပၢ်တချုး, ဖဲန့ၣ်အီၤန့ၣ် စးထီၣ်လံာ်စီဆှံကၠိအံၤ ဒီးပှၤဟဲလၢဟဲကိးတၢ်တဖၣ်န့ၣ် တဲဝဲဒၣ် ဆရာမကြီး ဆရာကြီးတွေ မအားရင်လည်း ဒီဆရာလေးပဲ ခေါ်ပါမယ်တဲ့. ပှၤလဲၤကိးယၤ လၢယကလဲၤဘါသကိးတၢ်ဒီးမုၢ်ဂၤလၢအဆူၣ်အဆါတဂၤအံၤ, ဒီးယလဲၤတုၤ, ဒီးပကတိၤသကိးတၢ်ဒီး ပသးဝံၣ်သကိးယွၤကွၢ်က့ၤယၤ ဒ်သိးအသိး ပရူးသကိးထါစံးထီၣ်ပတြၢၤယုၢ် 23, ယဃ့ဘါထုကဖၣ်ဒီး ပဃ့ဘါထုကဖၣ်သကိးခရံာ်အတၢ်ထုကဖၣ်, ဒီးပမၤကတၢၢ်လၢဒိကနၣ်စၢ်ဧိၤ ဒီးဖဲန့ၣ်န့ၣ် ဝံၤဒီးပဟဲက့ၤလီၤ. အိၣ်တယံာ်တမီၢ်ဒီးပနၢ်ဟူဘၣ်လၢ မုၢ်ဂၤဝဲန့ၣ်အိၣ်ဆူၣ်ထီၣ်လံ. တဘျီန့ၣ် အတၢ်မၤအီၤန့ၣ် စးဒၣ်န့ၣ် စးဒၣ်တၢ်နၢၤလံ. တဘျီပနၢ်ဟူဘၣ်ဒ်န့ၣ်တဘျီန့ၣ် ယသးညါပူၤန့ၣ် အိ မ့ၢ်ယသးအတၢ်ဟ့ၣ်န့ၣ် တၢ်ဝဲအံၤဧါ. ယဃ့ဘါထုကဖၣ်ဒီး ပှၤဆူးပှၤဆါအိၣ်ဆူၣ်အိၣ်ချ့ထီၣ်ဧါ. မၤသးဒ်သိးန့ၣ် ယသးဖိန့ၣ် ဘၣ်ဆၣ်ဒီးတသ့ယံာ်ဧိၤ အိၣ်တနွံလီၤဒီးပနၢ်ဟူဘၣ် မုၢ်ဂၤဝဲန့ၣ်ဆူၣ်ကွံာ်အသးလံ. တဘျီန့ၣ် တမ့ၢ်ဒ်ဧိၤကွၢ် ယသးအတၢ်ဟ့ၣ်န့ၣ် တမ့ၢ်ဝဲဒ်ဧိၤ. တဘျီန့ၣ် ယဃ့ဘါထုကဖၣ် ကစၢ်ယွၤဧၢ ဒုးသ့ၣ်ညါဘၣ်ယၤ. ဒီးလၢခံယသ့ၣ်ညါဘၣ်ယဲဒၣ် ဖဲယဖျိထီၣ် 2010 နံၣ်န့ၣ် ကၠိက့ၤကိးယၤဒ် သရၣ်သိၣ်လိတၢ်တဂၤအသိး အဃိသတးဒီးယသးအတၢ်ဟ့ၣ်န့ၣ် ပှၤသိၣ်လိတၢ်. ဒီးတကးဒံးဧိၤ 2012 နံၣ်န့ၣ် မိၢ်တၢ်ပသံၣ်ဝ့ၢ်တၢ်အိၣ်ဖှိၣ်ကိးယၤ ဒ်သိးဒီးယကမၤသကိးဘၣ်တၢ်. အဃိသတးဒီး တၢ်ဝဲန့ၣ်ပာ်ဖျါထီၣ်ဝဲဒၣ် သးအတၢ်ဟ့ၣ် ကစၢ်ယွၤပာ်လီၤဆီပှၤ ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိး လၢပကအိၣ်ဝဲဒၣ်ဒီးသးအတၢ်ဟ့ၣ်သ့ၣ်တဖၣ်. ဒ်န့ၣ်အသိးစီၤပီလူးစံးစ့ၢ်ကီးဝဲဒၣ်လၢ တၢ်ဟ့ၣ်လီၤဆီအါမံၤအံၤ တဘၣ်မ့ၢ်ဝဲလၢ တၢ်လၢအမၤလီၤဆီလိာ်အသး, ထီဒါလိာ်အသး, ဒုးလိာ်အသး, ပြၢလိာ်အသး, ဒီးဒုၣ်ဒွဲၣ်စံးအၢလိာ်အသးဘၣ်လီၤ. မ့မ့ၢ်တခီမ့ၢ်ဒ်သိးဒီးကမၤသကိးတၢ်ဒီး မၤထီၣ်မၤထီလိာ်အသးန့ၣ်လီၤ. အဃိသတးဒီး လၢသးတၢ်ဟ့ၣ်တဖၣ်အဖီခိၣ်န့ၣ် တမ့ၢ်လၢပကဘၣ်ပြၢလိာ်ပသးဘၣ်. တမ့ၢ်လၢပကဘၣ်ထီဒါလိာ်ပသးဘၣ်. မ့ၢ်တခီန့ၣ်မ့ၢ်ဒၣ်တၢ်ဒ်သိးဒီးပကမၤသကိးတၢ်လၢတၢ်ဒိၣ်ထီၣ်, ခရံာ်ဖိတၢ်အိၣ်မူအိၣ်ဂဲၤအတၢ်ဒိၣ်ထီၣ်, ပဒူသဝီပတၢ်အိၣ်ဖှိၣ်အတၢ်ဒိၣ်ထီၣ် အတၢ်ဂုၤထီၣ်ပသီထီၣ်, ယွၤအဘီအမုၢ်တၢ်သးခုကစီၣ်အတၢ်ဒိၣ်ထီၣ်အဂီၢ်အံၤန့ၣ်လီၤ. အဃိသတးဒီးကစၢ်ယွၤပာ်လီၤဆီပှၤ ဟ့ၣ်ပှၤသးအတၢ်ဟ့ၣ်သ့ၣ်တဖၣ် လၢပကဆိးကါဝဲဒၣ် ဒ်သိးဒီးပကမၤလၢမၤပှဲၤ ပမူပဒါဒီးလဲၤတၢ်တုၤအကတၢၢ်အဂီၢ်, ကစၢ်ယွၤဟ့ၣ်ပှၤသးတၢ်ဟ့ၣ်သ့ၣ်တဖၣ် လၢပကဆိးကါဘၣ်ဝဲဒၣ်. ပဝဲတနီၤနီၤန့ၣ် ပကဒိးန့ၢ်ဘၣ်ဝဲဒၣ်တခါလီၤ. ပဝဲတနီၤနီၤန့ၣ် ကအါန့ၢ်တခါ လၢကစၢ်ယွၤအတၢ်ဟ့ၣ်သါပှၤအပူၤ, တမ့ၢ်လၢပကဘၣ်ပာ်ကဖၢလၢပသးဘၣ်. တမ့ၢ်လၢပကဘၣ်ထီဒါလိာ်ပသးဘၣ်. မ့ၢ်တခီန့ၣ် မ့ၢ်ဒၣ်ဒ်သိးဒီးပကဒိးသူအီၤလၢ တၢ်ဒိၣ်ထီၣ်ထီထီၣ်အဂီၢ်, တၢ်ဂ့ၤတၢ်ဝါအဂီၢ်ဒီး ယွၤအဘီအမုၢ်တၢ်သးခုကစီၣ် အတၢ်ဒိၣ်ထီၣ်အဂီၢ်န့ၣ်လီၤ. တၢ်ဂ့ၢ်လွံၢ်မံၤတမံၤ ဒီးအကတၢၢ်တမံၤလီၤ. မ့ၢ်ဝဲဒၣ် မူဒါလၢဘၣ်တၢ်မၤလၢပှဲၤအီၤ, မူဒါလၢဘၣ်တၢ်မၤလၢပှဲၤအီၤ. ယံးရမံယၤအဆၢဒိၣ် 1 အဆၢဖိ 10 န့ၣ်တဲဝဲဒၣ်, ကွၢ်ကွၢ်, လၢမုၢ်မဆါတနံၤအံၤ ယပာ်လီၤနၤလၢပှၤကလုာ်တဖၣ်အဖီခိၣ်, ဒီးလၢဘီမုၢ်တဖၣ်အဖီခိၣ်, ဒ်သိးဒီးနကထဲးထီၣ်တၢ်, မၤလီၤပှီၢ်တၢ်, မၤဟးဂီၤတၢ်, ဒီးရူၢ်လီၤတၢ်, ဒ်သိးဒီးနကမၤထီၣ်က့ၤတၢ်, ဒီးသူၣ်လီၤဖျးလီၤတၢ်လီၤ. ဝံအနီၢ်ကစၢ်ဒၣ်ဝဲ မူဒါလၢကဘၣ်မၤလၢမၤပှဲၤအီၤအဂီၢ်အံၤန့ၣ် အဆိန့ၣ်တၢ်လၢကဘၣ်မၤဝဲန့ၣ် ကဘၣ်ထဲးထီၣ်တၢ်, ကဘၣ်မၤလီၤပှီၢ်တၢ်, ကဘၣ်မၤဟးဂီၤတၢ်, ရူၢ်လီၤတၢ်, ဒီးကဘၣ်ဖျးလီၤ သူၣ်လီၤဖျးလီၤဝဲဒၣ်တၢ်အသီသ့ၣ်တဖၣ်. အဃိသတးဒီးတၢ်လၢမၤတံာ်တာ်ပှၤ, တၢ်လၢမၤကီမၤခဲပှၤ, ပသကဲးပဝးလၢအကဲထီၣ်တၢ်ကီတၢ်ခဲလၢပတၢ်အိၣ်မူအတၢ်ဒိၣ်ထီၣ်, ပတၢ်ပာ်သူၣ်ပာ်သးလၢအကဲထီၣ်ဝဲဒၣ်တၢ်ကီတၢ်ခဲလၢတၢ်ရ့လိာ်မၤသကိးတၢ်အဂီၢ်, ဒ်န့ၣ်အသိးပတၢ်ဆိကမိၣ်လၢအဆှၢပှၤလၢပကယံၤဒီးကစၢ်ယွၤ, တၢ်သိၣ်လိသီလိလၢပနၢ်ဟူအီၤလၢအမၤယံၤပှၤဒီးကစၢ်ယွၤလၢပမိၢ်တၢ်အိၣ်ဖှိၣ်အံၤန့ၣ်, ပကဘၣ်ထဲထီၣ်ကွံာ်ဝဲဒၣ်, ပကဘၣ်မၤဟးဂီၤကွံာ်ဝဲဒၣ်, ပကဘၣ်ရူၢ်လီၤကွံာ်ဝဲဒၣ်, ဒ်သိးဒီးပကမၤထီၣ်က့ၤဒီးတၢ်ဒီးသူၣ်လီၤဖျးလီၤတၢ်အဂီၢ်အံၤန့ၣ်လီၤ. ဝံတဂၤအံၤအိၣ်ဝဲဒၣ်ဒီးအမူဒါအါမး, ဒီးအတၢ်မ့ၢ်တၢ်အပနီၣ်, အတၢ်ပနီၣ်ထီမးန့ၣ်လီၤ. တၢ်တဖၣ်အံၤမၤဝဲကထီၣ်ဘးကစီဒီဧါ, ကဘၣ်မၤဟးဂီၤတၢ်အဆိ, ဝံၤဒၢမးန့ၣ် ကဘၣ်သူၣ်လီၤဖျးလီၤတၢ်. အဃိသတးဒီး စီၤပီလူးစံးဝဲဒၣ်, ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. တဘျီခီၣ်န့ၣ် တၢ်လၢအစဲးလီၤအဂံၢ်လၢပပူၤအံၤန့ၣ် ပကထုးထီၣ်အီၤကီး, ပကထုးထီၣ်အီၤကီး, ပကမၤ, ပကဒွဲၣ်ကွံာ်အီၤကီး, ပကမၤဟးဂီၤကွံာ်အီၤကီး, ဘၣ်ဆၣ်ဒီးလၢယွၤအဂံၢ်အဘါ, လၢယွၤအဂံၢ်အဘါ ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. လၢပဂံၢ်ပဘါပမၤမနုၤမးတသ့ဘၣ်. လၢပဂံၢ်ပဘါပလဲၤ ပထဲထီၣ်တၢ်သ့ၣ်တဖၣ်အံၤတသ့ဘၣ်. အဃိသတးဒီးတဘျီဘၣ်တဘျီန့ၣ် ပှၤမံမၢယဃ့ဘါထုကဖၣ်တၢ်လၢ ပှၤ ဒ်သိးဒီးပှၤလၢအအီသံးသ့ၣ်တဖၣ်အဂီၢ်န့ၣ်, ယတဲဒၣ်လၢအဝဲသ့ၣ်အဂံၢ်ဘါဒုးမၤဝဲတန့ၢ်ဘၣ်ကစၢ်ဧၢ, မ့တမ့ၢ်ဘၣ်လၢနၤဘၣ်မ့ၢ် လၢအဂံၢ်အဘါန့ၣ် မၤဝဲတသ့လ့တက့ၢ်ဘၣ်. ဘၣ်မနုၤလဲၣ် အဝဲသ့ၣ်တဖၣ်ကဲထီၣ်ဝဲဒၣ် အကုၢ်အပှၤလံ. မ့ၢ်တအိၣ်ဘၣ်ဝဲန့ၣ် အိၣ်ဝဲတကဲလၢၤဘၣ်. မ့ၢ်တထီဘုဘၣ်ဝဲန့ၣ် အိၣ်ဝဲတကဲဘၣ်, အိၣ်ဝဲတသ့ဘၣ်, စုကနီၤခီၣ်ကနီၤသးကနီၤ, အိၣ်တနုာ်အီတဘဲလၢၤဘၣ်, လၢအဂံၢ်ဘါဒုဒီးန့ၣ် မၤဝဲမနုၤမးတသ့ဘၣ်. ကစၢ်ယွၤဧၢ, မ့တမ့ၢ်လၢနဂံၢ်နဘါဘၣ်ဒီးန့ၣ် တၢ်ဝဲအံၤန့ၣ် တညီလၢအဝဲသ့ၣ်တဖၣ်အဂီၢ်ဘၣ်. အဃိသတးဒီးတၢ်တနီၤနီၤ လၢပကဘၣ်ထဲထီၣ်ကွံာ်အီၤန့ၣ် ကီခဲဒိၣ်မး. ဒ်န့ၣ်အသိးတၢ်လၢပကရူၢ်လီၤကွံာ်အီၤအံၤန့ၣ် ကီခဲဒိၣ်မး, ပဂံၢ်ပဘါပမၤတသ့ဘၣ်. ပဂံၢ်ပဘါပမၤတသ့ဘၣ်. ပထံပကီၢ်တၢ်လၢအစဲးလီၤအသးတမံၤအံၤန့ၣ် ပှၤဘၣ်မၤမနဲညါ, ပှၤဘၣ်မၤ ရူၢ်လီၤအီၤမနဲညါ လၢတၢ်အိၣ်အသးအဖီခိၣ်အံၤ. အဃိသတးဒီးတၢ်တနီၤနီၤလၢ အကဲထီၣ်ဝဲဒၣ်တၢ်စူၢ်တၢ်ပျၢ်လၢပပူၤသ့ၣ်တဖၣ်အံၤန့ၣ် ပကမၤအီၤအဂီၢ်လၢပဂံၢ်ပဘါန့ၣ် ပမၤအီၤတထီၣ်ဘးဘၣ်. ဘၣ်ဆၣ်ဒီးသရၣ်ဖးဒိၣ်စီၤပီလူးတဲနၢ်ပၢၢ်လၢ ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. မူဒါဒီးတၢ်မၤအံၤန့ၣ်မ့ၢ်ဝဲ တၢ်ကမၤလၢာ်ကွံာ်တၢ်, ဒီးတၢ်ကမၤအိၣ်ထီၣ်က့ၤတၢ်, တၢ်လၢအကဲထီၣ်တၢ်ဆူၣ်တၢ်မဲတၢ်နီၣ်တၢ်ဘျးသ့ၣ်တဖၣ်အံၤန့ၣ် ကဘၣ်တၢ်မၤလၢာ်ကွံာ်ဝဲဒၣ်, ဒီးကဘၣ်ဒုးအိၣ်ထီၣ်က့ၤဝဲဒၣ်တၢ်အသီ, တၢ်ကမၤလၢာ်ကွံာ် ဒီးမၤစီကွံာ်တၢ်ခီဖျိလၢ တၢ်ထဲထီၣ်ကွံာ်, မၤလီၤပှီၢ်ကွံာ် ဒီးမၤဟးဂီၤကွံာ် ဝံၤဒီးတၢ်ကမၤအိၣ်ထီၣ်က့ၤ တၢ်ခီဖျိလၢတၢ်သူၣ်ထီၣ်တၢ်န့ၣ်လီၤ. ဒ်န့ၣ်အသိး ပသးမ့ၢ်တအိၣ်မၤထီၣ်တၢ်ဘၣ်ဒီးန့ၣ် ပတအဲၣ်ဒိးမၤလီၤပှီၢ်ကွံာ်တၢ်လၢအတဂ့ၤတဖၣ်ဘၣ်. ပသးမ့ၢ်တအိၣ်ဘၣ်ဒီးန့ၣ် ပတအဲၣ်ဒိးမၤလီၤပှီၢ်ကွံာ်ဝဲဒၣ်တၢ်လၢအတဂ့ၤတဖၣ်ဘၣ်. ပမ့ၢ်တမုၢ်လၢ်တၢ်လၢတၢ်အိၣ်မူအံၤ ကသ့ဂ့ၤထီၣ်ဒိၣ်န့ၢ်အလီၢ်ဘၣ်ဒီးန့ၣ် ပသးတအိၣ်မၤထီၣ်တၢ်ဘၣ်. အဃိသတးဒီး ပကဘၣ်သးအိၣ်, ပကဘၣ်သးအိၣ်. အဃိသတးဖဲလၢပမၤလိသကိး ဘၣ်ထွဲဝဲဒၣ်ဒီး church growth တၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်န့ၣ်, လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီအဂီၢ်ပူၤအံၤန့ၣ် တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ခိၣ်နၢ်မ့ၢ်ဂ့ၤ, တၢ်အိၣ်ဖှိၣ်ဖိမ့ၢ်ဂ့ၤ, ကဘၣ်သးအိၣ်ဝဲဒၣ် ကဘၣ်သးအိၣ်ဝဲဒၣ်, ထဲဒၣ်ခိၣ်နၢ်သးအိၣ်တသ့ဘၣ်, ထဲဒၣ်တၢ်အိၣ်ဖှိၣ်ဖိသးအိၣ်တသ့ဘၣ်. မ့ၢ်တခီန့ၣ် တၢ်အိၣ်ဖှိၣ်ဖိခိၣ်နၢ်ဒီး တၢ်အိၣ်ဖှိၣ်သရၣ်ကိးဒံဒီးဂၤဒဲးန့ၣ် ကဘၣ်သးအိၣ်ဝဲဒၣ်လၢတၢ်အိၣ်ဖှိၣ်အတၢ်ဒိၣ်ထီၣ်အဂီၢ်. အဃိသတးဒီးတၢ်ဂ့ၢ်တမံၤအံၤ နမ့ၢ်တသးအိၣ်မၤအီၤဘၣ်ဒီးန့ၣ် တၢ်လၢအကဲထီၣ်တၢ်ဆူၣ်တၢ်မဲသ့ၣ်တဖၣ်အံၤန့ၣ် နတအဲၣ်ဒိးထုးထီၣ်ကွံာ်အီၤဘၣ်. ကအိၣ်မဆါ ယအိၣ်သ့ဒၣ်ဒ်အံၤလီၤ, ယမၤသ့ဒၣ်ဒ်အံၤလီၤ, ယလဲၤသ့ဒၣ်ဒ်အံၤလီၤ, ယအီညီနုၢ်ယကအီလီၤ, တၢ်သ့ၣ်တဖၣ်အံၤ ပတအဲၣ်ဒိးမၤဂ့ၤတၢ်ဘၣ်. အါဒၣ်တက့ၢ်န့ၣ် ပဝဲပှၤကူပှၤကညီ ပတၢ်အိၣ်မူန့ၣ် လီၤဂာ်ဒ်သိးန့ၣ် အဃိသတးဒီး ပကဘၣ်ဂုာ်ကျဲးစၢး, ပကဘၣ်ထုးထီၣ်ကွံာ်တၢ်လၢအကဲထီၣ်တၢ်စူၢ်တၢ်ပျၢ်, တၢ်လၢအကဲထီၣ်တၢ်ဆူၣ်တၢ်မဲသ့ၣ်တဖၣ်ဒီး ပကဘၣ်သူၣ်ထီၣ်, ဒီးဒုးကဲထီၣ်အီၤလၢတၢ်ဂ့ၤတၢ်ဝါအဂီၢ်န့ၣ်လီၤ. တၢ်ကတိၤလၢခံ, ယွၤနာ်န့ၢ်ပှၤလီၤ. ယွၤဟ့ၣ်ခွဲးဟ့ၣ်ယာ်ပှၤလၢပကမၤသကိးတၢ်ဒီးအီၤလီၤ. မ့ၢ်တၢ်ဆိၣ်ဂ့ၤဖးဒိၣ်လၢပမ့ၢ်ဖိလၢအဘၣ်ထွဲဒီးယွၤ, လၢဒိးန့ၢ်ဘၣ်ဝဲဒၣ်တၢ်န့ၢ်သါလုၢ်ဒိၣ်ပှ့ၤဒိၣ်အံၤန့ၣ်လီၤ. လၢတၢ်မၤလၢမၤပှဲၤမူဒါအဂီၢ် အလီၢ်အိၣ်ဝဲဒၣ်သပှၢ်ကတၢၢ်လၢ ပကဘၣ်နၢ်ဟူယွၤအကလုၢ်, ယွၤအကလုၢ်ကထါကဘၣ်နုာ်လီၤဖျိဝဲဒၣ်လၢပပူၤ, ဒ်န့ၣ်အသိးပကဘၣ်သ့ၣ်ညါ, ကစၢ်ယွၤသ့ၣ်ညါပှၤလီၤတံၢ်လီၤဆဲးန့ၣ် ပကဘၣ်သ့ၣ်ညါ, ဒ်န့ၣ်အသိး ပကဘၣ်မၤလၢမၤပှဲၤမူဒါ, ဒီးတၢ်ဟ့ၣ်သါလုၢ်ဒိၣ်ပှ့ၤဒိၣ်အံၤဝဲအံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ မၤလၢမၤပှဲၤယွၤအတၢ်တိာ်ပာ်, ဒီးယွၤအဘီအမုၢ်တၢ်သးခုကစီၣ်, ဒီးမိၢ်တၢ်အိၣ်ဖှိၣ်ဒီးဒူသဝီအတၢ်ဒိၣ်ထီၣ်, ဒီးလဲၤတၢ်တုၤအကတၢၢ်န့ၣ် မ့ၢ်တၢ်အကါဒိၣ်လၢပတၢ်အိၣ်မူအပူၤလီၤ. ကစၢ်ယွၤနာ်န့ၢ်ပှၤလီၤ. ကစၢ်ယွၤဟ့ၣ်ခွဲးဟ့ၣ်ယာ်ပှၤလီၤ. ကစၢ်ယွၤဟ့ၣ်ပှၤမူဒါသ့ၣ်တဖၣ်လၢ ကစၢ်ယွၤအတၢ်နာ်န့ၢ်ပှၤအပူၤလီၤ. အဃိသတးဒီး ပကမ့ၢ်ပှၤသ့ၣ်တဖၣ်လၢမၤလၢမၤပှဲၤမူဒါ, ဒီးလဲၤတၢ်တုၤအကတၢၢ်, တုၤတၢ်လၢတၢ်ပှဲၤတစုန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.